လၢနီၤ ဒီပုၢ်ဝဲၢ်လၢ အိၣ်ဟိၣ်လ့ လ့ဒိၣ်ဒံးဧါ, အဝဲ တဒုဒု တဒုဒုဆဲးလီၤနီၤ, အိၣ်ဝဲန့ၣ် လံၣ်လံၣ်သိးလၢ ဒ်သိးလၢပှၢ်ပူၤနီၤ, ဝဲန့ၣ် ကွၢ်ကွၢ်န့ၣ်နီၤဝဲ, အိၣ် ကနၤနီၤဝဲ ကနၤ ကနၤ, ဒီပုၢ်ဝဲၢ်နီၤ, အိၣ် စီၤယီၢ်လၢနီၤဝဲ, ဟ့ၣ်ဘၣ်သးယဲ, ကဲ bye bye.